Hello ဆိချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤ လၢအမ့ၢ်ဝဲဒၣ်လါ August 15 သီ 2025 တၢ်ကစီၣ်ဟါလီၤခီတၢတဘိန့ၣ်လီၤ. ပကတဲတၢ်ကစီၣ်တဘိအံၤ ယကတဲဘၣ်ဃးဝဲဒၣ်လၢ တၢ်ကဲထီၣ်သးဖဲ ကီၢ်ကၠီၣ်တဲၣ် မဲဆီးနီၤ, ပမ့ၢ်တဲလၢမဲဆီးန့ၣ် အါဂၤပှၤသ့ၣ်ညါလီၤနီၤ, မၠၣ်ဝတံၤကီၢ်ဆၢဖဲန့ၣ် ဒီးပှၤကီၢ်ပယီၤဖိသၢဂၤ, အနီၢ်ကီၢ်န့ၣ် ပကတဲလဲၣ် ပှၤလၢအမၤကမၣ်တၢ်နီၤ, ပှၤလၢ အမၤကမၣ်တၢ်န့ၣ်နီၤ အိၣ်ဝဲဒၣ်အဂၤ 20 ဘျဲၣ်ညါ ပှၤဖီၣ်န့ၢ်အီၤန့ၣ်, ဒီးအိၣ်ဒံးဝဲဒၣ် 21 ဂၤဒံး နာ်က့ဖဲလၢတၢ်ကဲထီၣ်သးမဟါကအုတနွံအပူၤကွံာ် တနွံမုၢ်နုာ်နွံမုၢ်ယဲၢ်နံၤဖဲန့ၣ်လီၤနီၤ, ပၢၤကီၢ် ယိၤပၢၤကီၢ်န့ၣ်နီၤ ဖီၣ်န့ၢ်ဝဲဒၣ်ပှၤသၢဂၤအဂ့ၢ်, ဒီးက့ 42 ကကွဲၢ်န့ၣ်လီၤ, 46 ကကွဲၢ်, က့ခဲလၢာ်ခဲဆ့ 46 ကကွဲၢ်လၢသုကွၢ်ဒီးသုထံၣ်ဝဲဒၣ်ဖဲန့ၣ်လီၤမ့ၢ်နီၤ. ဒီးတၢ်ကစီၣ်လၢယပာ်လီၤဖဲ YouTube တၢ်ဖိဖီလာ်န့ၣ် လဲၤကွၢ်ဝဲဒၣ်သ့. အခဲအံၤန့ၣ် ပအိၣ်ခိးဝဲဒၣ်လၢတၢ်ကစီၣ်ကဟဲဝဲဒၣ်လၢ Donald Trump ဒီး Putin တိၢ်ကီၢ်သးလၢ Alaska ဂ့ၤ ဒီးခဲအံၤအဝဲသ့ၣ်တိၢ်ကီၢ်သးလံ ဒီးကအီၣ်သကိးတၢ်လံ ကတဲတၢ်လံ, ဘၣ်ဆၣ်သနာ်က့ဒီး ပတန့ၢ်ဘၣ်တၢ်ဂ့ၢ်တၢ်ကျိၤဒံးဘၣ်ဒီး ပတဲတသ့ဒံးဘၣ်မ့ၢ်နီၤ, ပမ့ၢ်မၤန့ၢ်ဘၣ် ပကတဲ ဘၣ်သ့ၣ်သ့ၣ်လၢခဲမုၢ်ဆ့ၣ်မး ပကဒိးန့ၢ်တၢ်ဂ့ၢ်တၢ်ကျိၤဒီး ပကတဲန့ၢ်လိာ်သးသ့သ့မ့ၢ်နီၤ. ခဲကနံၣ်အံၤဒီး ပကဟဲတဲတၢ်ကစီၣ်တဘိအံၤ အပူၤကွံာ်တနွံနီၤ ကဘၣ်ဝဲဒၣ်ဖဲလါ August 7 သီ 8 သီဖဲန့ၣ်န့ၣ် တၢ်ကစီၣ်ဟဲလီၤတခါ တၢ်ကဲထီၣ်သးဖဲ မဲဆီး ပၢၤကီၢ်ဖီၣ်န့ၢ်ဝဲဒၣ်ပှၤသၢဂၤ အပိာ်မုၣ်တဂၤဒီး အပိာ်ခွါခံဂၤန့ၣ်လီၤ. ဒီးနကထံၣ်ဝဲဒၣ်ဖဲတၢ်ဂီၤပူၤန့ၣ်နီၤ တဂၤတဂၤဝံတထၢၣ် လဲၤဝဲဒၣ်ဆူ စံးတၢၣ် ဘၣ်မ့ၢ်နီၤ, အနီၢ်ကီၢ်န့ၣ် အလဲၤဘၣ်ဘျုးဖျၢၣ်ညါ ဘၣ်မနုၤဃိလဲၣ် အလဲၤထုးထီၣ်ဝဲဒၣ်စ့တနံၤတနံၤန့ၣ် အဝဲသ့ၣ်န့ၣ်မ့ၢ်နီၤ, ပတဲလၢစ့ယိၤန့ၣ် အကကွဲၢ် 20 အကကွဲၢ် 30 ပိာ်မးလီၤ. သနာ်က့လၢတၢ်အဝဲနံၤအဝဲန့ၣ်ဟီဒ်န့ၣ် ပၢၤကီၢ်လဲၤဖီၣ်န့ၢ်လၢအဟံၣ် ဒီးစ့ထီၣ်ပူၣ်နီၤ, ခီဖျိသးလၢစ့သ့ၣ်တဖၣ်န့ၣ် တဆှၢတလၢဘၣ်ဝဲဒံးဘၣ်, ဒီးအတၢ်န့ၣ် ကလဲၤထုးပာ်ဝဲတဘျုးသီလၢဒီးအတၢ်န့ၣ် ခီဖျိသးလၢမူခိၣ်စူၤယ့ၤ ထံဒိၣ်နိဒိၣ်ဒီးကျဲကီၢ်ယဲၢ်သ့ၣ် တလဲၤဆှၢဘၣ်န့ၢ်ဝဲဒၣ်တရူး ကၠံထါ တရူးလၢအမၤ casino မၤ scammer လၢအိၣ်ဖဲမၠၣ်ဝတံၤ ထံဝါဒိၣ်န့ၣ်သ့ၣ်နီၤ, တၢ်တဖုန့ၣ်န့ၣ် အစ့န့ၣ်လီၤ. အဝဲ ပမ့ၢ်တဲန့ၣ် ကဲန့ၢ်ဝဲဒၣ်တရူးဒိၣ်န့ၣ် အပျဲၢ်အပှၤမ့ၢ်နီၤ, ဒီးအိၣ်ဝဲဒၣ်ဒီးအ connection အိၣ်ဝဲဒၣ်ဒီးအဒ့တရၣ်ဝါဝါ ထံကီၢ်တဘျုးဘ့ၣ် ဘၣ်ဆၣ်သနာ်က့န့ၣ် စ့တရၢအံၤန့ၣ် အဟဲကျဲဝဲဒၣ်ဖဲလဲၣ် တဲဝဲဒၣ်လၢပၢၤကီၢ်နာ်က့န့ၣ်နီၤ, ဘၣ်သမံသမိးညါဖးနးညါ, လိၣ်လိၣ်အဆၢကထီၣ်န့ၣ် ပကတဲလိာ်သးဟဲကအု ဒီးလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့အဖီခိၣ်န့ၣ်နီၤ နကထံၣ်ဝဲဒၣ် လၢယကဒုးနဲၣ်ဝဲဒၣ်တၢ်ဂီၤမူတခါအံၤ, ကဲ အဝဲအံၤလၢပှၤလဲၤဝဲဒၣ်ဆူအဟံၣ် ပှၤလဲၤထူတြဲၤနီၤ, ဝဲဒီးပှၤအိးထီၣ်တြဲၤ ပှၤအိးထီၣ်တြဲၤဒီး ပှၤထံၣ်ဝဲဒၣ်လၢစ့န့ၣ် အိၣ်ဝဲဒၣ်လၢအကဒိၣ်ကဒိၣ်, ဒီးခဲလၢာ်ခဲဆ့အိၣ်ဝဲဒၣ် 46 ကကွဲၢ်လၢစ့ယိၤ အဖးအါညါနီၤ 46 ကကွဲၢ်န့ၣ်, ဒီးစ့တရၢန့ၣ် လၢဒ်သိးလၢပှၤကလဲၤဆှၢန့ၢ်ဝဲဒၣ်တရူး လၢထံဝါခီလၢ မၠၣ်ဝတံၤခီပၤန့ၣ်မ့ၢ်နီၤ ဒီးဒွးဝဲဒၣ်တခါတခါတခါဖဲန့ၣ်, ဆံးအါဆံးအါဆံးအါ ဒီးအခီၣ်ထံးခါန့ၣ် ပှၤသၢဂၤန့ၣ် အဂ့ၢ်လိာ်ဝဲ, ပှၤသၢဂၤန့ၣ်မ့ၢ်မတၤတဂၤလဲၣ် အကဲပှၤကီၢ်ပယီၤ, တမ့ၢ်ပှၤယိၤကီၢ်ဘၣ်. ဘၣ်မနုၤတၢ်လၢမဲဆီးန့ၣ် ပှၤကီၢ်ပယီၤဟဲထီၣ်မၤလိမၤလဲဒၣ်အိၣ်ဖဲန့ၣ်အိၣ်အါမး ထံဆၢကီၢ်ဆၢဘူးမ့ၢ်နီၤ, ဒီး ကီၢ်ပယီၤဒီးဟဲမၤလိမၤလဲဒၣ်ဖဲန့ၣ်အသိးနီၤ နာ်က့ အကဲထီၣ်ဝဲဒၣ်တရူးဒုးအပျဲၢ်ကဒီး အခီၣ်ထံးခါဂ့ၢ်လိာ်ဝဲ ဒီးအဂ့ၢ်လိာ်လၢဂ့ၢ်လိာ်ကဘၢဧါနီၤ တုၤလၢပှၤက့ၤဃုသ့ၣ်ညါဝဲဒၣ်စ့သ့ၣ်တဖၣ်န့ၣ် အ transaction သ့ၣ်တဖၣ်န့ၣ် တၢ်ပျိးလဲအီၤတတီၤတတီၤတတီၤကီၢ်ဘၣ်တဲဝဲဒၣ်, ဒီးယိၤတဲစ့ၢ်ကီးဝဲဒၣ်လၢပှၤတဒူၣ်အံၤ အဖျဲးယ့ အဖျဲးယ့ ဘၣ်မနုၤစ့သ့ၣ်တဖၣ်န့ၣ် ကလိၣ်လိၣ်အထုးထီၣ်ဝဲဒၣ်ကန့ၢ်န့ၣ် ကဘၣ်ပျိးလဲဝဲဒၣ်လၢ အဝဲသ့ၣ်သူဝဲဒၣ်တ့ထီၣ်ဝဲဒၣ် trade online platform ဒ်သိးလၢပှၤ trade တၢ်လၢ online န့ၣ်မ့ၢ် အိၣ်အါမးခဲခဲန့ၣ် သနာ်က့အိၣ်ဒီးစ့အိၣ်ဒီးတုၤအိၣ်မ့ၢ်နီၤ အဃိန့ၣ် ပဘၣ်ပလီၢ်သး သနာ်က့အဝဲသ့ၣ်အဒုန့ၣ် တ့ထီၣ်ဝဲဒၣ်အတုၤလီၤ တမ့ၢ်အနီၢ်ကီၢ်ဘၣ် ဒီးလၢလီၢ်ခံတၢၢ်ဒီး ဆီတလဲဝဲဒၣ်လၢစ့လၢအဝဲဒၣ် စကူငၢ ဒ်သိးလၢစ့ crypto ဘျီဒ်န့ၣ် အဝဲဒၣ် digital money wallet သ့ၣ်တဖၣ်န့ၣ် တဆီတဆီတဆီဒီး တုၤလၢကတၢၢ်လဲၤထုးထီၣ်ဝဲဒၣ်န့ၣ်လီၤ. ဒီးတၢ်လၢစ့တၢးသ့ၣ်မနုၤသ့ၣ်န့ၣ် အဝဲကွၢ်နၤက့ နလဲၤထုးထီၣ်စ့န့ၣ်နီၤ နလဲၤထုးထီၣ်စ့န့ၣ် အမ့ၢ်အါန့ၣ် ပှၤသံကွၢ်နၤက့လီၤနီၤ. ပှၤဘၣ်ယိၣ်ဝဲဒၣ်လၢမ့ၢ် money laundering ဧါ ဒီးလီၤတံၢ်လံ money laundering နီၤ. ဒီး money laundering နာ်က့စ့တခါဒီးဟဲဝဲဒၣ်လၢ စ့လၢအပှဲၤလၢ scammer တၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ. အဝဲသ့ၣ်မၤဝဲဒၣ်ကဲလဲၣ် အဝဲတမ့ၢ် scammer လၢဟးကိး phone တရၢန့ၣ်ဘၣ် ခဲခဲအံၤ scammer လၢအဝဲသ့ၣ်တ့ထီၣ်ဝဲဒၣ်အ platform လၢပှၤက trade တၢ်လၢ online ဒီးဖဲဖဲန့ၣ် ပကတဲဒ်မးလၢပှၤလၢ အသးစဲနီၤ ပှၤလၢအလီၤတဲာ်ဝဲဒၣ်လၢ scammer တၢ်လံၣ်သ့ၣ်တဖၣ်န့ၣ် ဘျၢလီၤကျိၣ်ဘျၢလီၤစ့မ့ၢ်နီၤ. တဲဝဲဒၣ်တၢတၢတဝီခံဝီန့ၣ် ထုးထီၣ်စ့န့ၣ်, ထုးထီၣ်စ့န့ၣ် အါတၢ်ဒ်န့ၣ် အအ့ၣ်ဒီဒိၣ်ဒီထၢမးနီၤ, လီၤဒုးဒီးလၢလီၢ်ခံအီၤဒ်န့ၣ် အဝဲသ့ၣ် ဒီးအဝဲအါစ့န့ၢ်အါစ့ဒုးဘၣ်ဆူနုာ်အါထီၣ်နီၤ, တဂၤဂၤန့ၣ်ဆူနုာ်လီၤစ့လၢတကကွဲၢ်ခံကကွဲၢ်ညါ ဘၣ်ဆၣ်န့ၣ်လီၢ်ခံကတၢၢ်န့ၣ် တန့ၢ်ဘၣ်နီတဘးလၢၤဘၣ်နီၤ, ဒီးတၢ်ကဲထီၣ်သးကဲကဲအီၤဒုးဒီး ပကတဲတမး ဖဲလၢပှၤသၢဂၤန့ၣ်နီၤ အဝဲ အလဲၤတၢ်တဆီတဆီ အလဲၤလၢဘၣ်မ့ၢ်နီၤ ပလံးန့ၣ်က့ကွၢ်ဟုၣ်လီၤ, ဒီးလၢဘၣ်သ့ၣ်သ့ၣ်လၢဘၣ်န့ၣ်တက့ၢ်န့ၣ် တတဲဖျါဘၣ်နာ်က့န့ၣ် ယဆိကမိၣ်လၢဘၣ်နာ်က့န့ၣ်နီၤ အကကွၢ်ဝဲဒၣ်လီၤ ပှၤတဂၤအံၤ နီၢ်တဂၤအံၤ ကၠီၤတဂၤအံၤ ကိးမုၢ်နံၤဒဲးဟဲထုးထီၣ်စ့ညါ တနံၤန့ၣ် အကကွဲၢ် 10, တနံၤအကကွဲၢ် 20 ဘၣ်န့ၣ် အကွဲၢ် 30, သနာ်က့အတလဲၤဝဲဒၣ်လၢ bank တဖျၢၣ်ဘၣ်မ့ၢ်နီၤ, အလဲၤဝဲဒၣ်လၢ bank တဘျုးဖျၢၣ် ကယဲၢ်မ့ၢ် bank လၢအအိၣ်လၢမဲဆီးပူၤန့ၣ် အဝဲသ့ၣ်အိၣ်ဝဲဒၣ်ဒီးအ bank account ဒီးစ့သ့ၣ်တဖၣ်န့ၣ် အိၣ်န့ၣ်လၢအ bank account ပူၤ bank တဖျၢၣ်ဒၣ်ဝဲစုာ်စုာ်ဒီးအလဲၤထုးထီၣ်ဝဲဒၣ်ဒ်န့ၣ်လီၤ. ယံာ်ထီၣ်ယံာ်ထီၣ်လီၤဒီးပှၤချုးနၤလီၤ တၢ်ခါအံၤန့ၣ် အဝဲဒၣ်ပှၤ track နၤလီၤ ပဒိၣ်ပပှၢ်ယိၤသ့ၣ်နာ်က့န့ၣ် အက track နၤလီၤ ဒီးအဖျါထီၣ်ဝဲဒၣ်လီၤ ပှၤဖီၣ်န့ၢ် ဒီးတချုးလၢပှၤဖီၣ်န့ၢ်ဒီးပှၤကွၢ်ဃာ်လၢအဝဲသ့ၣ်န့ၣ် လဲၤလဲၤက့ၤက့ၤနီၤ တုၤလၢအထုးထီၣ်စ့ဝံၤလံဘျီဒ်န့ၣ် အတက့ၤဘိၣ်ဝဲဘၣ် ဖဲပှၤဘိၣ်စ့န့ၣ် အိၣ်လီၤဆီတဖု, ပှၤလဲၤထုးထီၣ်စ့န့ၣ် အိၣ်လီၤဆီတဖု, ပှၤလဲၤထုးထီၣ်စ့တဖုန့ၣ် ဟဲက့ၤလံန့ၣ် အဝဲကိး phone ဒီးဒိးထီၣ်ကါထံၣ်လိာ်သးဒီးကါလၢ အဝဲဒၣ်ပှၤကီၢ်ပယီၤဖိဟဲလၢမၠၣ်ဝတံၤတခီပၤ ဒီးအဝဲသ့ၣ်ပိာ်ထီၣ်လိာ်သးခံ ဒီးလဲၤဝဲဒၣ်လၢတၢ်လီၢ်တတီၤ လၢအဝဲသ့ၣ်ကဘၣ်က့ၤဒွးစ့ ကဘၣ်က့ၤဘိၣ်ဃာ်ဝဲသ့ၣ်နီၤ တဘိၣ်မ့မ့ၢ် အဒိအကလီၢ်တဆံဒီးအကလီၢ်တဆံ မ့မ့ၢ်ယဲၢ်ကလီၢ်ယဲၢ်ကလီၢ်ဒီးပှၤက့ၤဘိၣ်ဝဲတဘိၣ်ဘိၣ်ဘိၣ်က့န့ၣ်မ့ၢ်နီၤ ဖဲန့ၣ်ဒီးအဝဲစ့သ့ၣ်တဖၣ်န့ၣ် အိၣ်ဝဲဒၣ်တဘိၣ်တဘိၣ်ဘိၣ်ဒီးသုထံၣ်ဝဲဒၣ်လၢမ့ၢ်ကတၢ်ဂီၤမူပူၤအသိးန့ၣ် စ့သ့ၣ်တဖၣ်န့ၣ် အိၣ်ဝဲဒၣ် 46 ကကွဲၢ်န့ၣ် ကိးဘျီကိးဘျီကိးဘျီန့ၣ် တဲဒၣ်ပှၤတရၢန့ၣ် အဝဲသ့ၣ်မ့ၢ်လဲၤထုးထီၣ်စ့မ့ၢ်ဝံၤန့ၣ် အလဲၤဆှၢန့ၢ်ဝဲဒၣ်တရူးလၢထံဝၢ်လၢမၠၣ်ဝတံၤပၤန့ၣ် တဘျီဃီတဘျီဃီလီၤ. နာ်က့ခီဖျိသးလၢတဲဝဲဒၣ် တချုးလၢအဝဲသ့ၣ်တၢ်ကဲထီၣ်သးဘၣ်န့ၣ် စှၤသီကိးန့ၣ် ထံဒိၣ်နိဒိၣ် မူခိၣ်စူၤဒိၣ်အဃိန့ၣ် ကျဲတဖျိတၢ်တဖျိဝဲဒၣ် အဝဲသ့ၣ်န့ၣ် လဲၤဆှၢစ့တသ့ဘၣ်မ့ၢ်နီၤ အဃိန့ၣ် ပာ်ကိးဃာ်ဝဲလၢဟံၣ်ပူၤ ဒီးပာ်ဃီၤဒီးဘၣ်လၢပလံးလဲၤချုးဝဲဒၣ်ဒီဒိၣ်ဒီထၢက့ၤမ့ၢ်ဧါ အဝဲအံၤလၢ အဝဲသ့ၣ်ပာ် track ကွၢ်ဝဲဒၣ်အလဲၤက့ၤမ့ၢ်နီၤ လဲၤထုးထီၣ်စ့ ဒီးဒုးဒီးက့ၤဘိၣ်စ့ ဘျီလဲၤဆှၢန့ၢ်ဝဲဒၣ်တရူးလၢထံဝၢ်န့ၣ်လီၤ. အဝဲအံၤဒုးဒီးကအိၣ်ဝဲဒၣ်ဒီး connection အပှၤတဘျုးဖုညါဒ်သိးပတဲန့ၣ်မ့ၢ်နီၤ အဝဲစ့သ့ၣ်တဖၣ်ဒီဒိၣ်ဒီထၢန့ၣ်လီၤ. အဝဲအံၤဒီး ပကတဲယဲလဲၣ်နီၤ ကၠီၣ်တဲၣ်သ့ၣ်တဖၣ်န့ၣ် ဘၣ်ပာ်သူၣ်ပာ်သးအါထီၣ်ဝဲဒၣ်လံ ဒီးအဝဲသ့ၣ်က track ဝဲဒၣ် ခဲခဲန့ၣ် ကယဲၢ်မ့ၢ် app နီၤ အဝဲဒၣ် online digital market, online digital trade မနုၤမတၤသ့ၣ်တဖၣ်န့ၣ်န့ၣ် တၢ်ကဘၣ်သမံသမိး သနာ်က့န့ၣ်နီၤ ပကိးဝဲဒၣ်လၢ ယကဒုးနဲၣ်ဝဲဒၣ်သု တၢ်ဂီၤတခါနီၤ အဆိကတၢၢ်န့ၣ်နီၤ ယကဒုးနဲၣ်သုဘၣ်ဃးလၢ ပလံးန့ၣ် အ track ဝဲဒၣ် အ track ဝဲဒၣ်မ့ၢ်နီၤ အဝဲသ့ၣ် track ကွၢ်ဝဲဒၣ် check ကွၢ်ဝဲဒၣ် တဆီတဆီလၢစ့တခါအံၤန့ၣ်နီၤ အခီၣ်ထံးခီၣ်ဘိန့ၣ် စ့သ့ၣ်တဖၣ်န့ၣ် ဟဲဝဲဒၣ်လၢ ဟးထီၣ်ဝဲဒၣ်ဆူ Cambodia လၢအမ့ၢ်ဝဲဒၣ်ကိးဝဲဒၣ် အကိးဒီးဝဲဒၣ်လဲၣ် အကိးဒီးဝဲဒၣ်လၢ အဝဲဒၣ် Huione Pay မ့ၢ်နီၤ Huione Pay န့ၣ်လီၤ. HUIONEPAY, Huione Pay, Huione Pay န့ၣ် အကဲဝဲဒၣ် app တခါလၢပှၤ transfer စ့ ပှၤဆှၢန့ၢ်လိာ်သးစ့ မ့ၢ်လၢစ့လၢပှၤ transfer စ့ ပှၤဆှၢစ့န့ၣ် အအိၣ်တဘျုးမျိုးညါ အိၣ်ဒီဒူၣ်ဒီထၢညါ ဒီးပှၤတ့ထီၣ်ဝဲဒၣ်န့ၣ် သနာ်က့တၢ်တဖျၢၣ်အံၤဒ်န့ၣ် အ company အိၣ်ဝဲဒၣ်လၢ Cambodia ဒီးဖဲအံၤန့ၣ် နကထံၣ်ဝဲဒၣ်လၢ အပူၤကွံာ်တယံာ်ဒံးဘၣ်န့ၣ် America Treasury, America ပှၤကွၢ်ထွဲကျိၣ်စ့န့ၣ် တဲဝဲဒၣ်ဟ့ၣ်ပလီၢ်ဝဲဒၣ်ဒီး ban ဝဲဒၣ် company တဖျၢၣ်လၢအကိးဝဲဒၣ်အမံၤလၢ Huione Group မ့ၢ်နီၤ မ့ၢ်အိၣ်ဒီးဖဲလဲၣ်ခီန့ၣ် ဆံးတလၢ Cambodia based on Huione Group နီၤ အဃိသတးန့ၣ် Huione Pay ခါန့ၣ်ဟီဒ်န့ၣ် အမံၤလီၤအလိာ်သးဒီး Huione Group လီၤ. အဃိသတးန့ၣ် ကဘၣ်မ့ၢ်ဝဲဒၣ်အဒ့အတြၢ်လီၤ. ဘၣ်မနုၤဃိလဲၣ် လၢမ့ၢ်ကပတဲဝဲဒၣ် Huione Pay လၢပှၤလဲၤထုးထီၣ်စ့တရၢန့ၣ် သူဝဲဒၣ် Huione Pay လၢခါန့ၣ် သူဝဲဒၣ် Huione Group မ့ၢ်နီၤ ဒီးအိၣ်ဝဲဒၣ်တဘျုးမျိုးန့ၣ် အိၣ်ဝဲဒၣ်လၢ Huione Guarantee နီၤ ဘၣ်ဒ်န့ၣ် မ့ၢ် Huione Trade နီၤ အိၣ်အမျိုးမျိုးဒ်လၢအဝဲသ့ၣ်တ့ထီၣ်ဝဲဒၣ်ဒ့တြၢ်န့ၣ် သနာ်က့နီၤ တၢ်တခါန့ၣ် အမဲရကၤန့ၣ် ဒုးပလီၢ်ဝဲဒၣ်နီၤလၢ Cambodia န့ၣ် မ့ၢ်ဝဲဒၣ် ကီၢ်တဘ့ၣ်လၢအဝဲသ့ၣ်မၤဝဲဒၣ် money laundry အဝဲဒၣ်စ့ တၢ်တၤကျိၣ်တၤစ့လၢတဖိးသဲစးသ့ၣ်တဖၣ်န့ၣ် အခိၣ်သ့ၣ်လီၤ. ဒီးလီၤပျံၤဒိၣ်မး ဒီးဘၣ်ဃးလၢ Huione Group န့ၣ် ဘၣ်ပလီၢ်သးဘၣ် stay away န့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်ပှၤတဖုပှၤတကရၢ Huione Group မ့ၢ်နီၤ မ့မ့ၢ်တဲလၢ Huione Group ဘၣ်လံဘျီန့ၣ် Huione Pay နာ်က့န့ၣ် တမ့ၢ်ဝဲဒၣ်ပှၤလၢအဂ့ၤဘၣ်. အဃိန့ၣ် မ့ၢ်မတၤလၢအသူဘၣ်ဝဲဒၣ် app တခါအံၤလဲၣ် မ့ၢ်လၢမတၤသူဘၣ်ဝဲဒၣ် Huione Pay တဂၤအံၤ တဒူၣ်အံၤလဲၣ် လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢကီၢ်ဖဲလဲၣ်ဖဲလဲၣ်မ့ၢ်နီၤ အဝဲဒၣ်ပတသူဘၣ် ပသူလၢကီၤလၤဝါတၢ်လီၤ. ပှၤလၢအသူဘၣ်ဝဲဒၣ်ဆှၢလီၤသးကျိၣ်ဆှၢလီၤသးစ့ မ့ၢ်သူဝဲဒၣ် Huione Pay န့ၣ် သုဘၣ်ပလီၢ်သူၣ်ပလီၢ်သးနီၤ ပှၤက track သု ပှၤကကွၢ်သု မ့ၢ်သုကပာ်အပူၤလၢ scammer အကျါမ့ၢ်နီၤ. ဘၣ်မနုၤဃိလဲၣ် company တဖျၢၣ်န့ၣ် တၢ်ပာ်ပနီၣ်လၢအမ့ၢ်ဝဲဒၣ် company လၢ မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး money laundering, scammer တၢ်ဖံးတၢ်မၤစ့လၢအဝဲ transfer အသးတနံၣ်တနံၣ်န့ၣ်လၢ US dollar အကကွဲၢ်လၢအကလးကလး ခီဖျိဝဲဒၣ် Huawei အ app တခါအံၤမ့ၢ်နီၤ အ platform တခါအံၤန့ၣ်လီၤ. ဘၣ်ထွဲဘၣ်ဃးဝဲဒၣ်ဒီး big scammer, cyber scam ဒီးတၢ်မနုၤတၢ်မတၤ တၢ်ဖံးတၢ်မၤလၢတဖိးသဲစးသ့ၣ်တဖၣ်န့ၣ် money laundering စ့သ့ၣ်တဖၣ်လၢတဖိးသဲစးအမနုၤမတၤမ့ၢ်နီၤ call center တဖၣ်န့ၣ် ပၣ်ဃုာ်ပၣ်ဝဲဒၣ်န့ၣ် မ့ၢ်ဝဲဒၣ်ပှၤတဖုအံၤ အတၢ်ဖံးတၢ်မၤန့ၣ်လီၤ. အဃိန့ၣ် ဖျါထီၣ်ဝဲဒၣ်လံနီၤ ဖျါထီၣ်ဝဲဒၣ်လံ ဒီးဖဲန့ၣ်ကထံၣ်ဝဲဒၣ်လၢ Huawei Pay န့ၣ် Huawei Pay န့ၣ် မ့ၢ်ဝဲဒၣ် Cambodia တၢ် ဒီးအဝဲၤလီၢ်ခိၣ်သ့ၣ်အိၣ်ဝဲဒၣ်လၢ Phnom Penh လၢ Cambodia ဒီးအပှၤကွၢ်ထွဲတဂၤအံၤန့ၣ် ပဝဲဒၣ်အခိၣ်နီၤ အခိၣ်န့ၣ် Huto နီၤ မံၤလၢ Huto တၢ်တဂၤအံၤ ဒီး Huto န့ၣ် မ့ၢ်ဝဲဒၣ်အဒီ best friend တံၢ်တံၢ်နီၢ်နီၢ်ဝဲဒၣ်ဒီး Hun Manet လၢမ့ၢ်ဝဲဒၣ် Cambodia ကီၢ်ခိၣ်ခဲအံၤန့ၣ်လီၤ. အဃိသတးဒီး မ့မ့ၢ်တဲဒီးပှၤတရၢအံၤမၤတၢ်ဒီး ကပၣ်ဃုာ်ဝဲဒၣ်ဒီးတၢ်ဖံးတၢ်မၤသ့ၣ်တဖၣ်ကဘျးဃုာ်လိာ်အသးလီၤ. ဒီးဒ်န့ၣ်အသိးနီၤ UN ကိးဝဲဒၣ်လၢ UNODC နာ်က့န့ၣ် ပာ်ပနီၣ်ဝဲဒၣ် Huawei Pay, Huawei Group န့ၣ် မ့ၢ်ဝဲဒၣ် ပှၤတဖုပှၤတကရၢလၢအမၤဝဲဒၣ်တၢ်ဖံးတၢ်မၤလၢတဖိးသဲစးဘၣ် ဒီး မၤကမၣ်တၢ်မ့ၢ်နီၤ အဲၣ်ဒိးတဲဝဲကန့ၣ် အဃိန့ၣ် မ့ၢ်မတၤဂၤသူလဲၤတသ့ၣ်ညါဘၣ်နီၤ မ့ၢ်သူဒီးပာ်သူၣ်ပာ်သး ဘၣ်မနုၤဃိလဲၣ် ပှၤကီၢ်ပယီၤသၢ ယဆိကမိၣ် ကီၢ်ပယီၤသ့ၣ် ယိၤသ့ၣ် ကၠီၣ်တဲၣ်သ့ၣ် ကမျၢၢ်ဖိနီၤ ကဘၣ်သူဝဲဒၣ်တၢ်တခါအံၤ လၢတၢ်ဆှၢကျိၣ်ဆှၢစ့တၢ်မနုၤတၢ်မတၤမ့ၢ်နီၤ ဒီးခဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤအသီတဘ့ၣ် ကဲနီၤ တဲဝဲဒၣ် scammer နာ်က့န့ၣ် အဝဲသ့ၣ်နာ်က့ ဒ်ယံာ်ဒ်ယံာ်လီၤ အဝဲ smart ထီၣ်က့ၤလီၤ. တၢ်လၢ scammer လၢညါန့ၣ်နီၤ အဝဲကလံၣ်အီၣ်နၤ ကသူဝဲဒၣ် အဝဲသ့ၣ် platform တပတီၢ် ဘၣ်နီၤလၢညါခါန့ၣ် နမ့ၢ်သ့ၣ်နီၣ်လၢ scammer အပီၢ်ထီၣ်သီသီခါန့ၣ် အဝဲသ့ၣ်န့ၣ် ဟးတဲလၢထးခိၣ်လီၤနီၤ ဟးလၢဟံၣ်ဖျၢၣ်ဖျၢၣ် ဟးတဲနဘၣ်ဘျၢလီၤကျိၣ်ဘျၢလီၤစ့ပှ့ၤပှ့ၤ နကန့ၢ်ဒၣ်ဝဲလၢအဝဲသ့ၣ်ထၢလၢ cash နီၤ မၤနီၣ်ပှၤမံၤပှၤသၣ်လီၤဒ်န့ၣ် မနုၤမတၤမ့ၢ်နီၤ ဒီးယံာ်ထီၣ်ယံာ်ထီၣ်တၢ်ဆၢထီၣ်လဲၤထီၣ်လဲၤထီလၢအဝဲ technology လီၤန့ၣ် အဝဲသ့ၣ်နာ်က့န့ၣ် တ့ထီၣ်ဝဲဒၣ်အ app တ့ထီၣ်ဝဲဒၣ်အ platform တမၤဝဲဒၣ်ဒ်သိးလၢ old school style လၢၤဘၣ်နီၤ ဒီးစ့နာ်က့န့ၣ် ဒ်သိးလၢပှၤသုတသ့ၣ်ညါလၢအဝဲသ့ၣ်ဟးလံၣ်အီၣ်စ့တဂ့ၤန့ၣ်နီၤ မၤဝဲဒၣ်သ့ရၣ် ဘၣ်မနုၤလဲၣ်ခဲခဲအံၤန့ၣ် ဘၣ်ဃးလၢပှၤ trade တၢ်လၢ online နီၤ ဘၣ်ဃးလၢပှၤသူဝဲဒၣ် cryptocurrency နီၤ ဘၣ်န့ၣ် အဝဲ USDT တၢ်သ့ၣ်တဖၣ်န့ၣ် အိၣ်မျိုးမျိုးလီၤ. မၤဝဲဒၣ်ဒ်သိးလၢပှၤသုတသ့ၣ်ညါတဂ့ၤန့ၣ် အဝဲမၤဝဲဒၣ်ကလဲၣ်နီၤ ကဲအံၤ ပကတဲနၤစဲးဖိ တၢ်တခါပမ့ၢ်တဲအီၤဒ်ဒီး ပမ့ၢ်တဲအီၤတဘၣ်ဃူဘၣ်ဃးအီၤသနာ်က့ ပကနၣ်ဒီးပကသ့ၣ်ညါမ့ၢ်နီၤ တၢ်မၤသးက့အိၣ်သပှၢ်ကတၢၢ် ဒီးပမ့ၢ်ဘၣ်တဲဒီးတမ့ၢ်အယံၤဒီးပှၤစ့ၢ်ကီးဘၣ် မ့ၢ်တဲကီၢ်ကၠီၣ်တဲၣ်ဒီး Cambodia န့ၣ် ဒီးပမ့ၢ်အိၣ်န့ၣ် တဘျီဘျီပကထံၣ်ဝဲဒၣ်ပှၤတနီၤနီၤဟဲကၠီၤညါလီၤတၢ်နီၤ မၤဒ်သိးယၤအံၤ မၤကဲအံၤနီၤ စ့န့ၢ်ဘၣ်ထဲအံၤထဲအံၤ တၢ်လၢစ့န့ၣ် ပှၤဃုညီညီတအိၣ်နီတခါဘၣ်နီၤ စ့လၢနဃုအီၤမ့ၢ်ညီညီ မ့ၢ်န့ၢ်အါအါဒီး ပှၤမ့ၢ်တဲပျးနၤန့ၣ် နဘၣ်ပလီၢ်သး တၢ်ဝဲန့ၣ်တဖိးသဲစးဘၣ် တၢ်ဝဲန့ၣ်ကမ့ၢ်တၢ်လၢ အလိၣ်ကမၣ်တခါခါလံ အဃိသတးဒီးဘၣ်ပလီၢ်သူၣ်ပလီၢ်သးနီၤ တဘျီတခီၣ်ပတနၢ်ပၢၢ်တၢ်ပမၤဒီး မ့ၢ်ကမၣ်န့ၢ်ပှၤတၢ်ကမၣ်ဒီးသ့သ့စ့ၢ်ကီး ကဲ ပမ့ၢ်တဲဝဲဒၣ်လၢပှၤ ကဲစးထီၣ်အသးလၢ ဖိၣ်စ့ဟၤ ပှၤလၢအဘၣ်ဒိနီၤ ပှၤလၢအရှုံး ပှၤလၢအဘၣ်ဒိ victim ပှၤလၢအတူၢ်ဘၣ်တၢ်သ့ၣ်တဖၣ်န့ၣ်နီၤ တၢ်ကလံၣ်အီၤ ဒီးစ့စ့အါစ့အါ ပတဲဒိမ့ၢ် စးထီၣ်သးလၢလွံၢ်ကလီၢ် စးထီၣ်သးလၢယဲၢ်ကလီၢ် something ဖဲန့ၣ်မ့ၢ်နီၤ ဒီးအဝဲန့ၣ်စ့သ့ၣ်တဖၣ်န့ၣ်နီၤ ကလဲၤတုၤဝဲဒၣ်ဆူ အဝဲဒၣ်ပှၤလၢ ပှၤလံၣ်အီၣ်တၢ်တဖုန့ၣ် အစုပူၤသိးနီၤ လဲၤတုၤဝဲဒၣ်လၢပှၤလံၣ်အီၣ်တၢ်တဖုန့ၣ်အစုပူၤန့ၣ် ပကတဲလဲၣ်နီၤ အဘၣ်ပူၤမ့ၢ်နီၤ အဝဲသ့ၣ်ကလဲၤဖုန့ၢ်ဝဲဒၣ်လၢအဘၣ်ပူၤ လဲၤဖုန့ၢ်လၢအဘၣ်ပူၤန့ၣ် တမ့ၢ်လၢအိၣ်ပာ်ဝဲဒၣ်ဖဲအဘၣ်ပူၤဘၣ်နီၤ တဘျီဃီန့ၣ် စ့န့ၣ် ကပျိးလဲအသးလၢ crypto မ့ၢ်တဲလၢ crypto န့ၣ် တမ့ၢ်လၢ cash လၢစ့လၢၤဘၣ်နီၤ တၢ်လၢ crypto န့ၣ် ပကတဲပှၤကညီကလဲၤသ့ၣ်ညါဘၣ် ပှၤသူဝဲဒၣ်စ့ coin သ့ၣ်တဖၣ်န့ၣ်မ့ၢ်နီၤ ဒ်သိးလၢ token သ့ၣ်တဖၣ်န့ၣ်မ့ၢ်နီၤ အဝဲဆီတလဲသးတဘျီဃီလၢ crypto ဒ်သိးလၢပှၤကသ့ၣ်ညါအီၤ ပှၤတဒူၣ်အံၤအမၤ trade မ့ၢ် တမ့ၢ်အဟးလံၣ်အီၣ်တၢ်ဘၣ်အပိစၢ်န့ၣ်မ့ၢ်နီၤ အဝဲဆီတလဲဝဲဒၣ် ပျိးလဲဝဲဒၣ်လၢ crypto န့ၣ်တဘျီဃီလီၤ. လၢအိၣ် crypto ဝံၤန့ၣ်လၢတဝံၤဖဲန့ၣ်ဘၣ်နီၤ ဘျီဒီးအဝဲက့ၤဆီတလဲကဒီးဝဲ မ့ၢ်ထံၣ်ဝဲဒၣ်ဖဲမ့ၢ်နီၤ အဝဲဆီတလဲဝဲဒၣ်ကဒီးလၢ USD USDT ဆီတလဲလၢ US dollar ကဒီး USDT ကဒီး အဝဲ US အ token မ့ၢ်နီၤ private wallet အိၣ်ကဒီးဝဲဒၣ်လၢ private wallet ဒီးမ့ၢ်တုၤဝဲဒၣ်လၢ USDT private wallet န့ၣ် တၢ်ကသမံသမိးအီၤန့ၣ် ကီဒိၣ်မး ဘၣ်မနုၤတၢ်သ့ၣ်တဖၣ်န့ၣ် ကဲဝဲဒၣ် private wallet ပှၤ trade အကဲဝဲဒၣ်ဘၣ်ဃးလၢပှၤ အဝဲဒၣ် individual ပှၤ personal အ wallet န့ၣ် အဃုတဘၣ်ကကြီဘၣ်မ့ၢ်နီၤ သနာ်က့ဒီး ဒ်လဲၣ်ဒ်လဲၣ်အီၤဒီး တုၤလၢအဝဲသ့ၣ်ပာ်ဝဲဒၣ်ဖဲအ private wallet တတီၤ ဝံၤလီၤန့ၣ် စ့သ့ၣ်တဖၣ်န့ၣ်မၤဒ်လဲၣ်နီၤ အဝဲလဲၤဆှုလီၤကဒီးဝဲဒၣ်လၢပကိးဝဲဒၣ် အဝဲဒၣ် Huawei Pay လၢပတဲအသးမ့ၢ်ကအု ကဲဝဲဒၣ် Cambodia အတၢ်တခါန့ၣ်မ့ၢ်နီၤ Huawei Pay, Huawei Pay Group, Huawei Group သ့ၣ်တဖၣ်န့ၣ်န့ၣ် ဝဲနုာ်လီၤဒီးဖဲဖဲအံၤ ဝဲနုာ်လီၤဖဲန့ၣ် အဝဲကဲထီၣ် cash လံနီၤ. ဘၣ်မနုၤလဲၣ် မ့ၢ်ဝဲနုာ်လီၤဖဲန့ၣ် အဝဲကကဲထီၣ်ဝဲဒၣ်လၢ USDT တမ့ၢ် cash ဘၣ်. USDT န့ၣ် ဟဲက့ၤဝဲနုာ်လီၤဒီးဝဲဒၣ်လၢ ပှၤနီၢ်ကစၢ်ဒၣ်ဝဲ သူဝဲဒၣ် Huobi Pay တဂၤတဂၤဒၣ်ဝဲစုာ်စုာ် ဒီးအိၣ်ဝံၤအိၣ်ဝံၤဖဲဖဲန့ၣ်န့ၣ်နီၤ တအိၣ်ဃိဒိဘၣ်နီၤ အဝဲက့ၤဆီတလဲဒီးလၢ crypto တဘျီဒီး က့ၤ mix က့ၤဝဲဒၣ်က့ၤကျဲကျီဝဲဒၣ် USDT ဒီးအဝဲ crypto ဖဲန့ၣ် ခွံခွးအသးဖဲန့ၣ် ဒ်သိးလၢပှၤတယာ်တဘၣ်ဘၣ်န့ၣ် ဒ်သိးလၢပှၤက track ကွၢ်စ့တခါအံၤ အဒိစ့အမ့ၢ်ဟဲဖဲဟးထီၣ်ဖဲလဲၤဖဲအံၤန့ၣ် ပှၤသ့ၣ်ညါညီညီလီၤ မ့ၢ်စ့ဟဲလၢလီၤ အဝဲသ့ၣ်န့ၣ်မၤဝဲဒ်သိးလၢပှၤသုတသ့ၣ်ညါန့ၣ်နီၤ က့ၤဆီတလဲကဒီးလၢ crypto ဒီးက့ၤယီဝဲဒၣ်ဒီး USDT တဘျီကဒီးနီၤ အဝဲန့ၣ်န့ၣ် ဖဲန့ၣ်ဘျီဒ်န့ၣ် အိၣ်ဒီးတပျၢ်လီၤန့ၣ် မၤကလဲၣ်န့ၣ် ဝံၤမးအဝဲက့ၤဆီတလဲကဒီးလၢစ့အနီၢ်ကီၢ်နီၤ က့ၤဆီတလဲစ့အနီၢ်ကီၢ်န့ၣ် စ့သ့ၣ်တဖၣ်န့ၣ်လဲၤဖဲလဲၣ် စ့သ့ၣ်တဖၣ်န့ၣ်လဲၤဝဲဒၣ်ဆူ အပှၤလၢ အအိၣ်ခိးလဲၤထုးထီၣ်န့ၢ်ဝဲဒၣ်စ့တရၢန့ၣ် အ bank account ပူၤတဂၤတဂၤဒၣ်ဝဲစုာ်စုာ် မ့ၢ်သူဝဲဒၣ် ဘၣ်မနုၤလဲၣ်နီၤ မ့ၢ်သူဝဲဒၣ် မ့ၢ် ထီခီစီဧါ မ့ၢ် government saving bank ဧါ whatever မ့ၢ်နီၤ စ့ဒုးဝဲဒၣ် ဘၣ်ဒုးကအိၣ်အမျိုးမျိုးလီၤ အဃိန့ၣ်ဒီး အဝဲသ့ၣ်ဆှၢလီၤကဒါဝဲဒၣ်ဆူ ပှၤလၢအလဲၤထုးထီၣ်န့ၢ်ဝဲဒၣ်စ့သ့ၣ်တဖၣ်န့ၣ် ဘၣ်ဝဲဒၣ်စုာ်စုာ် အဃိန့ၣ် တနံၤတနံၤန့ၣ် ပိာ်မးလီၤ အဝဲသ့ၣ်လဲၤထုးစ့လီၤ တနံၤန့ၣ် အကကွဲၢ်20 အကကွဲၢ်30လၢစ့ယိၤန့ၣ် ပိာ်မးမ့ၢ်နီၤ ဒ်သိးပတဲန့ၣ် ခီဖျိသးလၢစ့ဝဲန့ၣ်လၢအဘၣ်အီၤလီၤဒ်န့ၣ် အဝဲသ့ၣ်န့ၣ်က့ၤန့ၣ်လဲၤထုးထီၣ်ဝဲဒၣ်စ့န့ၣ်န့ၣ်လီၤ မ့ၢ်ဒ်သိးပတဲ လဲၤဒီးလဲၤဖျီၣ်မးလဲၤလၢဘၣ်န့ၣ် လဲၤလၢအဂၤလဲၤန့ၣ် နလဲၤတူၢ် ATM န့ၣ် န့ၢ်လၢတဘျီမးတကလီၢ်ခံကလီၢ် အဒိၣ်ကတၢၢ်ယဲၢ်ကလီၢ်လီၤ အကကွဲၢ်တန့ၢ်ဘၣ်မ့ၢ်နီၤ ဘၣ်မနုၤအဃိလဲၣ် နမ့ၢ်တအိၣ်ဒီးတၢ်ဖံးတၢ်မၤ business ဒိၣ်ဒိၣ်မုၢ်မုၢ်န့ၣ် ဘၣ်နာ်က့န့ၣ် အဟ့ၣ်နၤ limit ယဲၢ် လၢ ATM န့ၣ် နထုးအါအါတန့ၢ်စ့ၢ်ကီးဘၣ် ပှၤကွၢ်ဝဲဒၣ်လၢနတၢ်ဖံးတၢ်မၤဖီခိၣ်က့ၤမ့ၢ်နီၤ ပှၤနာ်အီၣ်နၤသ့တသ့ နမ့ၢ်တအိၣ်ဒီးတၢ်ဖံးတၢ်မၤလီၤတံၢ်လီၤဆဲးဘၣ်ဒီး နကွၢ် ပှၤကကွၢ်နဖိသၣ်မုၢ်ဆ့ၣ်မုၢ်ဂီၤလၢတနံၤနထုးစ့လၢအကကွဲၢ်10 20 ပှၤကွၢ်နခီၣ်ခါအံၤမ့ၢ်နီၤ ဒီးအဝဲလဲၤထုးထီၣ်ဝဲဒၣ်ဒီးအဘျီဘျီလီၤ ပလံၤနာ်က့န့ၣ် သ့ၣ်ညါဝဲက့ၤ ဘၣ်နာ်က့ဒီးကပာ်သူၣ်ပာ်သးဝဲက့ၤ ဒီးကတၢၢ်စ့ၢ်ကီးဝဲဒၣ်လၢပလံၤလၢနက track ဝဲဒၣ်တၢ်အိၣ်သးတခါက့ၤ မ့ၢ်အမ့ၢ်ကလဲၣ်မ့ၢ်ကလီၤမ့ၢ်နီၤ မနုၤမတၤလၢလီၢ်ခံဒီးဖျါထီၣ်ဝဲဒၣ်န့ၣ်လီၤ အဝဲအံၤ smart ဒိၣ်မး scammer ခဲခဲအံၤန့ၣ် smart ဒိၣ်မးလၢလံၣ်အီၣ်ဝဲဒၣ်ပှၤကျိၣ်ပှၤစ့ ဒီးတဲဝဲဒၣ်ကအံၤ ပှၤ လၢအပူၤကွံာ်န့ၣ် ပၢၤကီၢ်တဲဝဲဒၣ်ဖီၣ်န့ၢ်ဝဲဒၣ်28ဂၤလံ လၢကီၢ်ကၠီၣ်တဲၣ်အပူၤ လၢတၢ်အိၣ်သးတခါဃီတမံၤဃီဒီးအဝဲအံၤ ဒီး28ဂၤန့ၣ် အလွံၢ်ဂၤန့ၣ်မ့ၢ်ဝဲဒၣ်လၢအခိၣ်လီၤ. မ့မ့ၢ်လၢအ24ဂၤအီၤဒ်န့ၣ် အအိၣ်တ့ၢ်ဝဲဒၣ်24ဂၤအီၤဒ်န့ၣ် အကဲဝဲဒၣ်ဒ်သိးလၢ member ပှၤယိယိဖိလၢထုးကျိၣ်ထုးစ့ မ့ၢ်လၢအခိၣ်အီၤန့ၣ်မတၤပတီၢ်ထီၣ်ကဲအီၣ် commission ကဒံကဒါအံၤန့ၣ်မ့ၢ်နီၤ. ဒီးခဲခဲန့ၣ် တဲဝဲဒၣ်အိၣ်ဒံးဝဲဒၣ်လၢပှၤလၢအဘၣ်ထွဲဘၣ်ဃးဝဲဒၣ်လၢသူဝဲဒၣ် အဝဲဒၣ် Huobi Pay account လၢတၢ် track ကွၢ်လၢအဝဲ ကဘၣ်သ့ၣ်ကမ့ၢ်ပှၤတဒူၣ်အံၤစ့ၢ်ကီးန့ၣ် အိၣ်ဒံးဝဲဒၣ်21ဂၤလၢတၢ်ဖီၣ်န့ၢ်အီၤတချုးဒံးဘၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ. ဒီးတဲဝဲဒၣ်လၢကၠီၣ်တဲၣ်တဲဝဲဒၣ်လၢ တၢ်တခါအံၤန့ၣ် တုၤလၢပှၤမ့ၢ်ဖီၣ်န့ၢ်အီၤန့ၣ် တၢ်ကအီၣ်လီၤစ့န့ၣ် တဘျုးလၢအကလးညါ အကလးတုၤလၢအကလီၢ်ဖဲန့ၣ်လီၤ. ဒီးကဘၣ်အိၣ်ဝဲဒၣ်လၢထီၣ်ပူၤန့ၣ်နီၤ ကဘၣ်အိၣ်ဝဲဒၣ်လၢထီၣ်ပူၤန့ၣ် အစှၤကတၢၢ်န့ၣ် အစှၤကတၢၢ်န့ၣ် တနံၣ်တုၤဆူအနံၣ်တဆံမ့ၢ်နီၤ, တနံၣ်တုၤနံၣ်တဆံ မ့ၢ်တဲနံၣ်တဆံဒ်ဘၣ်ဒီးကတၢၢ်လိာ်သးန့ၣ် သနာ်က့ အကအိၣ်ဝဲဒၣ်ဖဲတနံၣ်တုၤအနံၣ်တဆံဘၢၣ်စၢၤဖဲန့ၣ်မ့ၢ်နီၤ, သနာ်က့ဒီး လၢတရၢဒ်ကဲပှၤကီၢ်ပယီၤဖိဒီးပဒွးတဘၣ်ဘၣ်မ့ၢ်နီၤ, ဝဲဒၣ် တၢ်ဖီၣ်န့ၢ်အီၤဒီးမ့ၢ်တၢ်က့ၤဆှၢလၢကီၢ်ပယီၤဧါ, မ့ၢ်တၢ်ကပာ်ဝဲယိၤကီၢ်ထီၣ်ပူၤဧါ ပတသ့ၣ်ညါဘၣ်, သနာ်က့ဒီးတၢ်ဖီၣ်န့ၢ်အီၤဒီးတၢ်သ့ၣ်ညါဝဲဒၣ်အီၤ တၢ်ဖံးတၢ်မၤအိၣ်သပှၢ်ကတၢၢ်န့ၣ်လီၤ. အဝဲအံၤလၢ scammer တၢ်ဖံးတၢ်မၤန့ၣ် connect သးလၢတၢ်လီၢ်တဘျုးတီၤညါနီၤ, နကွၢ်စၢ်ကွၢ်မ့ၢ်နီၤ ကံဒီးအိၣ်လၢ Cambodia ဒီး Cambodia န့ၣ် အဝဲကဟးလံၣ်အီၣ်ဝဲဒၣ် ပှၤကမျၢၢ်ဖိလၢတနူၤဖံတနၢ်ပၢၢ်ဘၣ်စ့သ့ၣ်တဖၣ်မ့ၢ်ဧါ, ဒီးကအိၣ်ဝဲတၢ်လီၢ်တဘျုးတီၤဖဲ Cambodia ဒီး ဘၣ်မနုၤဃိလဲၣ် စ့သ့ၣ်တဖၣ်န့ၣ် တရံးသးလၢတၢ်လီၢ်တဘျုးတီၤညါ, ဒီးဘၣ်ဆၣ်သနာ်က့န့ၣ် ကွၢ်စးလၢ Cambodia အကတၢၢ်န့ၣ် စ့န့ၣ် ပှၤဟဲထုး ပှၤဟဲက့ၤထုးထီၣ်လၢကၠီၣ်တဲၣ်လၢမဲဆီးန့ၣ် ဒီးမဲဆီးတမ့ၢ်ဒီးအယံၤဘၣ်ဒီးအဘူးလီၤဒီးသးကွၢ်လီၤဒီးအမဲာ်ဒီး တရိး scammer အိၣ်ဝဲဒၣ်ဖဲ မြဝတီ တဒူၣ်န့ၣ်န့ၣ်ဧါ, အဝဲအံၤဒီး တၢ်ဟူးတၢ်ဂဲၤတခါအံၤ ကၠီၣ်တဲၣ်တဲဝဲဒၣ်ကလဲၣ်နီၤ ပလံၤတဲဝဲဒၣ်လၢ မ့ၢ်ဘၣ်ဃးလၢ Huobi Pay app platform လၢပှၤ trade တၢ် ပှၤသူဝဲ ပှၤလံၣ်အီၣ်တၢ်လၢပှၤတ့ထီၣ်တၢ်သ့ၣ်တဖၣ်န့ၣ်ဒုး အဝဲသ့ၣ်အီၤဒုးတအိၣ်ဝဲဘၣ်အဃိန့ၣ် မၤတသ့ဘၣ်, မၤတသ့နီတမံၤဘၣ်မ့ၢ်နီၤ, ဝဲနုာ်လီၤတသ့ဘၣ် မၤဟးဂီၤတသ့ဘၣ်. သနာ်က့န့ၣ် တဲဝဲဒၣ်ထဲတမံၤလီၤလၢကီၢ်ကၠီၣ်တဲၣ်တခီပၤဟီဒုးန့ၣ် ကဘၣ်မၤဂ့ၤထီၣ်က့ၤဝဲဒၣ် ကဘၣ်သမံသမိးဝဲဒၣ်စ့ဟဲနုာ်စ့ဟးထီၣ်ဒီးပှၤသူဝဲဒၣ် account ဒီးပှၤသူဝဲဒၣ် Huobi Pay န့ၣ် မ့ၢ်မတၤမတၤ ကဘၣ်လူၤ track ကွၢ်ဒီးပှၤသ့ၣ်တဖၣ်အံၤဒီးကဘၣ်တဲလီၤလၢတၢ်ကစီၣ်ပူၤ ဒ်သိးလၢ ပှၤသ့ၣ်တဖၣ်အံၤသုတပၣ်ဃုာ်ပၣ်ဂီၢ်ဒီးသုကဘၣ်ဟးရှဲးဝဲဒၣ်ဒီး Huobi Pay တခါအံၤန့ၣ်လီၤ. မ့မ့ၢ်လၢအဝဲသ့ၣ်တဲဝဲဒၣ်လၢကလဲၤမၤဟးဂီၤဒီးမၤတသ့ဘၣ်, ကလဲၤမၤကလဲၤမၤတသ့ဘၣ်, ဘၣ်မနုၤအဃိလဲၣ် တမ့ၢ်အဝဲသ့ၣ် own ဝဲဒၣ်မ့ၢ်နီၤ, ပှၤ own ဝဲဒၣ်န့ၣ် ပှၤ အကစၢ်နီၤ owner အီၤဒ်န့ၣ် အိၣ်ဝဲဒၣ်လၢ Cambodia န့ၣ်လီၤ. ဒီးစ့အီၤဒ်န့ၣ် ဟဲက့ၤလီၤတဲာ်ဝဲဒၣ်ဆူ တရူးကီၢ် တရူးကီၢ်လဲၣ် sorry တရူးလၢအဝဲဒၣ်မၠၣ်ဝတံၤန့ၣ်လီၤ. အဝဲအံၤဖျါဝဲဒၣ်ရှဲရှဲလီၤနီၤ သမူသကိးသ့ၣ် ပှၤမၤတၢ်န့ၣ် တမ့ၢ်ဝဲဒၣ်ဖဲမၠၣ်ဝတံၤန့ၣ် မၠၣ်ဝတံၤတတီဘၣ် စကဲမၤတ့ထီၣ်မနုၤတ့ထီၣ်မနုၤဘျီဒုဒီး လၢဟီၣ်ခိၣ်ဒီတဖျၢၣ် ဒီး connection ကံဟဲဝဲဒၣ်တဆီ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  အဝဲအံၤန့ၣ် လီၤတံၢ်လံနီၤ ပှၤတရၢန့ၣ် နမၤသကိးတၢ်ဒီး Cambodia လီၤ. ဒီး Cambodia နာ်က့န့ၣ် မ့ၢ်ကွၢ်ထံဆၢကီၢ်ဆၢနာ်က့န့ၣ် casino သ့ၣ် ပှၤမၤဝဲဒၣ်ဒ်သိး အပူၤကွံာ် တၢ်ဆါပိာ်မုၣ်ပိာ်မၢၤသ့ၣ် တၢ်ဖံးတၢ်မၤလၢအခံး မီၤခိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်နီၤ အအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ် ခဲခဲအံၤန့ၣ် အမဲရကၤန့ၣ် develop ဝဲဒၣ်လံ Cambodia န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအဝဲသ့ၣ်မၤဝဲဒၣ် laundry money အါကတၢၢ် အအၢကတၢၢ် လၢတၢ်ပာ်ပနီၣ်န့ၣ်လီၤ. မ့ၢ်သ့ၣ်ညါကဲန့ၣ် အဒုဒီး ကၠီၣ်တဲၣ်န့ၣ် ဘၣ်ပာ်သူၣ်ပာ်သးမ့ၢ်နီၤ ဒီးပသ့ၣ်ညါလီၤ ကၠီၣ်တဲၣ်ဒီး Cambodia ဒီး ပြဿနာအိၣ်စ့ၢ်ကီး ထံဆၢကီၢ်ဆၢဒုးလိာ်သးခးလိာ်သးမးန့ၣ် ဝံၤမးဝံၤတဂ့ၤဂ့ၤဒံးဘၣ် မ့ၢ်တဲန့ၣ်မ့ၢ်နီၤ ဝံၤတဝံၤကဟဲက့ၤခးလိာ်သး အဆၢကတီၢ်ဖဲလဲၣ်သ့ဝဲဒၣ်န့ၣ်လီၤမ့ၢ်နီၤ ပှၤကျဲၤရ့ပှၤကျဲၤန့ၣ် ဒ်သိးပတဲန့ၣ် အတခါလၢပတဲဘၣ်သးတကဲးန့ၣ်မ့ၢ်နီၤ တၢ်ဂ့ၢ်တခါဒီး တမ့ၢ်ကဒီးဝဲဒၣ်လၢတၢ်ဒုးတၢ်ယၤဘၣ် သနာ်က့ဒီး ပဆိကမိၣ်သးလၢပကြၢးပာ်သူၣ်ပာ်သး ပဝဲဒၣ်ပှၤကညီဖိ အဃိန့ၣ် ယထံၣ်ပှၤအိၣ်တဘျုးဂၤညါ လၢ social media ပူၤ အဝဲသ့ၣ်ဟဲကၠီညါလီၤဝဲ တမ့ၢ်လၢယဖျဲးပှၤကညီစုပှၤယံၤဘၣ်မ့ၢ်နီၤ ယအဲၣ်ဒိးဒုးပလီၢ်ကဲန့ၣ်လီၤ. အဝဲသ့ၣ်ကၠီညါလီၤဝဲဒၣ် မ့ၢ်မတၤဒုး app မတၤဒုး app application မ့ၢ်နီၤ download ဝဲဒၣ် download တၢ်တခါအံၤ နပာ်လီၤက့ဆဲအံၤ နကန့ၢ်ဘၣ်ထဲအံၤ အခဲအံၤယလဲၤထုးထီၣ်က့လံမနုၤမတၤ တၢ်မၤန့ၣ် ဒ်သိးယတဲန့ၣ် နမၤမ့ၢ်ညီတဘၣ်ဘၣ်န့ၣ် ပှၤကဲဒိၣ်လၢာ်လံ. တၢ်မၤလၢအညီအံၤန့ၣ် ဘၣ်ယိၣ်လၢကဘၣ်မ့ၢ်ဝဲဒၣ်တၢ်မၤတၢ်တဖိးသဲစးဘၣ်. အဃိန့ၣ် နကလဲၤဘျးဃုာ်နသးဒီး scammer အကျါန့ၣ် ဒီးဘၣ်ယိၣ်ဒိၣ်မး ပှၤသးစၢ်ဖိဒီဒိၣ်နီၤ လၢမဲဆီးလၢဖဲလဲၣ်ဖဲလဲၣ် ယကွၢ်အဝံၢ်ဝၢ်သးလံလါသးကၢ်မး ဒီးစ့သ့ၣ်တဖၣ်န့ၣ် ဃုန့ၢ်ဝဲဂ့ၤဒုဂ့ၤ နာ်က့န့ၣ် မ့ၢ်ဖိးသဲစးန့ၣ် ဘၣ်လံမ့ၢ်တဖိးသဲစးဘၣ်ဒီး ဘၣ်မနုၤဃိလဲၣ် ဘၣ်ပလီၢ်သးစ့ၢ်ကီး ဒီးဘၣ်မနုၤဃိလဲၣ် တၢ်လီၢ်လၢမဲဆီးသ့ၣ်တဖၣ်န့ၣ် လူၤဘီစိၤကဲလီၤ. ဒီး အိၣ်ဘူးစ့ၢ်ကီးဝဲဒၣ်ဒီး scammer အလီၢ်ကျဲဖဲ မၠၣ်ဝတံၤန့ၣ်လီၤ. ပလံၤဒုး ဃံးဒုးဃံးက့ ပလံၤဒုးစံးဒုးစံးက့ သနာ်က့ပှၤအါပှၤဂီၢ်န့ၣ်ဒုးဒီး လီၤဆီဒၣ်ပဝဲဒၣ်ပှၤကညီဖိပှၤသူၣ်ဘီၣ်သးစၢ်ဖိဒီး ပဘၣ်ပလီၢ်သးအါစ့ၢ်မ့ၢ်နီၤ ပသုတလီၤတဲာ်လၢပှၤသီပှၤကျါတဂ့ၤ. အဝဲတခါမ့ၢ်ဝဲဒၣ်တၢ်ဒုးပလီၢ်မ့ၢ်နီၤ ကဲပကထံၣ်လိာ်သးလၢခဲကအုတၢ်ကစီၣ်တဘိ တၢ်ကစီၣ်ခဲကအုတဘိန့ၣ် ယကတဲဘၣ်ဃးလၢ တရူးဒီးဖံလံးပံး ဖုၣ်ခီၣ် ဒီးဖုၣ်ခီၣ်ဒီးအဝဲဒၣ် လၢ South Korea နီၤ ပကတဲန့ၢ်လိာ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးပကဘၣ်ဃးလၢတၢ်စုတၢ်ကဝဲၤအဂ့ၢ်မ့ၢ်နီၤ ကဲပကထံၣ်လိာ်သးတၢ်ဘျုးလီၤ.